Hello, ယဟဲကဒီးလံ. အဆိန့ၣ်စံးဘျုးဘၣ်က့ၤပှၤလၢအကွၢ်တၢ်ယတၢ်ဂီၤမူ လၢယပာ်လီၤအီၤ ဘၣ်ဃးလၢလံာ်စီဆှံဂ့ၢ်ကျိၤန့ၣ် တနံၤညါအံၤ ပကလဲၤလၢဘၣ်ဃးလၢ The Brave and the Beautiful Queen Esther, the Brave and the Beautiful Queen Esther ဘၣ်ဃးလၢ ဒူ ဒီး ပကတဲတမးလၢ နီၢ်ပၤမုၣ်လၢအဒိၣ်တၢ်ဂ့ၤ အဂ့ၢ်အကျိၤ နီၢ်အ့စတၢၤအဆၢ 3 ပကဖး ကလဲၤကွၢ် တၢ်န့ၣ်တဖၣ်အလီၢ်ခံဒီး အလီၢ်ခံ စီၤပၤအဃးစၤဝ့ရိၤ ပာ်ဒိၣ်ပာ်ထီ ပှၤအကးကးဖိစီၤဟၤမဒၤသးအဖိခွါစီၤဟၤမၣ်, ဒီးပာ်ထီၣ်ထီအီၤ, ဒီးပာ်အလီၢ်ဆ့ၣ်နီၤလၢပဒိၣ်ဖးဒိၣ်လၢအအိၣ်ဒီးအီၤခဲလၢာ်အဖီခိၣ်လီၤ. ဒီးကယဲၢ်စီၤပၤအခ့အပှၤလၢအအိၣ်ဝဲလၢစီၤပၤအပဲတြီအပူၤခဲလၢာ်န့ၣ် သကူးလီၤအသး, ဒီးတီၤလီၤကဒွံကျိာ်လၢစီၤဟၤမၣ်အမဲာ်ညါလီၤ. အဂ့ၢ်ဒ်အံၤ, စီၤပၤမၤလိာ်တၢ်ဒ်န့ၣ်လၢအဂ့ၢ်အကျိၤလီၤ. မ့မ့ၢ်စီၤမၤရကဲန့ၣ် တသကူးလီၤအသးဘၣ်, ဒီးတတီၤလီၤကဒွံကျိာ်လၢအမဲာ်ညါဘၣ်. ဒီးစီၤပၤအခ့အပှၤလၢအအိၣ်ဝဲလၢစီၤပၤအပဲတြီအပူၤတဖၣ် စံးဘၣ်စီၤမၤရကဲ, နလုၢ်သ့ၣ်ခၣ်ပတာ်စီၤပၤအတၢ်မၤလိာ်န့ၣ် မ့ၢ်အဘၣ်မနုၤလဲၣ်. ဒီးတုၤအစံးဘၣ်အီၤ တနံၤဘၣ်တနံၤ, ဒီးအဝဲဒၣ်တကနၣ်အကလုၢ်ဘၣ်. ဒီးတၢ်မၤအသးလၢအစံးဘၣ်စီၤဟၤမၣ်ဒ်သိး စီၤမၤရကဲအတၢ်န့ၣ် တအိၣ်ကျၢၤဧါ. ကအိၣ်ကျၢၤလဲၣ်န့ၣ် ကထံၣ်ဘၣ်ဝဲလီၤ. အဂ့ၢ်ဒ်အံၤ, အဝဲဒၣ်စံးဘၣ်တ့ၢ် အဝဲသ့ၣ်လၢအမ့ၢ်ပှၤယူဒၤဖိလီၤ. ဒီးတုၤစီၤဟၤမၣ်ထံၣ်ဘၣ်ဝဲလၢစီၤမၤရကဲ အတသကူးလီၤအသးဘၣ်, အတသကူးလီၤအသးဘၣ်, ဒီးတတီၤလီၤကဒွံကျိာ်ဘၣ်လၢအမဲာ်ညါဘၣ်ဒီး, စီၤဟၤမၣ်အသးထီၣ်ပှဲၤဆၢကလးဒီး, ဒီးပာ်အစုထဲလၢစီၤဟၤမၣ်, စီၤမၤရကဲတဂၤဧိၤအလိၤန့ၣ် တပာ်ကဲဘၣ်ဝဲဘၣ်. အဂ့ၢ်ဒ်အံၤ, ပှၤဒုးနဲၣ်အီၤလၢစီၤမၤရကဲအပှၤတကလုာ်န့ၣ်လီၤ. ဒီးစီၤဟၤမၣ်ဃုမၤသံကယဲၢ်ပှၤယူဒၤဖိလၢ အအိၣ်လၢစီၤအဃးစဝ့ရိၤ အဘီအမုၢ်ဒီဘ့ၣ်ညါအပူၤခဲလၢာ်, ဒီးစီၤမၤရကဲအပှၤတကလုာ်န့ၣ်လီၤ. စီၤမၤရကဲအပှၤတကလုာ်န့ၣ်လီၤ. လၢလါခီၣ်ထံး 1 လါ, အဝဲန့ၣ်မ့ၢ်လါနံစၣ်, လၢစီၤပၤအဃးစဝ့ရိၤအနံၣ် 12 နံၣ်န့ၣ်, ပှၤတ့လီၤပူၤရၣ် ဒ်ပစံးတၢ်အသိး, ဖးတၢ်လၢစီၤဟၤမၣ်အမဲာ်ညါ တနံၤဘၣ်တနံၤ, ဒီးတလါဘၣ်တလါ, တုၤလီၤလၢလါ 12 လါ, တလါလၢအမ့ၢ်လါအၤဒၣ်လီၤ. ဒီးစီၤဟၤမၣ်စံးဘၣ်စီၤပၤအဃးစဝ့ရိၤ, ပှၤတကလုာ်လီၤမုၢ်လီၤဖး ဒီးအိၣ်ပြံအိၣ်ပြါလၢပှၤဂီၢ်မုၢ်အကျါလၢ နဘီနမုၢ်အကီၢ်ခဲလၢာ်အပူၤ, ဒီးအတၢ်သိၣ်တၢ်သီန့ၣ် လီၤဆီဒီးပှၤတကလုာ်ခဲလၢာ်အတၢ်သိၣ်တၢ်သီ, ဒီးတတိၢ်န့ၢ်ဘၣ်စီၤပၤအတၢ်သိၣ်တၢ်သီဘၣ်. ဒီးစီၤပၤတကြၢးဒုးအိၣ်ဘှံးအီၤဘၣ်. မ့ၢ်ဂ့ၤဒီးစီၤပၤဒီး မ်တၢ်ကွဲးအသးလၢကဘၣ်တၢ်မၤဟးဂီၤအီၤတက့ၢ်. ဒီးယကဟ့ၣ်စ့အက့ၤကး 10000 လၢပှၤလၢအမၤတၢ်မၤအံၤတဖၣ်အစုပူၤ ဒ်သိးအကဟဲစိာ်ဝဲဆူစီၤပၤအတၢ်ပာ်ဖှိၣ်အလီၢ်န့ၣ်လီၤ. ဒီးစီၤပၤဘ့ၣ်ထီၣ်အပသံးလၢအစု, ဒီးဟ့ၣ်လီၤဝဲလၢပှၤအကးကးဖိ စီၤဟၤမဒၤသးအဖိခွါစီၤဟၤမၣ်, ပှၤယူဒၤဖိအဒုၣ်အဒါလီၤ. ဒီးစီၤပၤစံးဝဲဒၣ်, စ့န့ၣ်တၢ်ဟ့ၣ်လီၤလံနၤ, ဒီးပှၤတကလုာ်စ့ၢ်ကီးဒ်သိးနကမၤအီၤဒ်အဂ့ၤလၢနမဲာ်လီၤ. ဒီးလၢလါခီၣ်ထံး 1 လါထီၣ် 13 နံၣ်တနံၣ်န့ၣ်, ပှၤကိးန့ၢ်စီၤပၤအပှၤကွဲးလံာ် ဒီးတၢ်ကွဲးအသးဒ်ကယဲၢ်တၢ်လၢစီၤဟၤမၣ်မၤလိာ်စီၤပၤအပဒိၣ်ဖးဒိၣ်, ဒီးပဒိၣ်လၢအအိၣ်ဝဲလၢကီၢ်တဘ့ၣ်တဘ့ၣ်အဖီခိၣ်, ဒီးလၢကီၢ်တဘ့ၣ်အပှၤဂီၢ်မုၢ်အပဒိၣ်ဖးဒိၣ်စုာ်စုာ်, ဒ်တၢ်ကွဲးအသးအသိးန့ၣ်, လၢပှၤတကလုာ်အတၢ်ကတိၤအကျိာ်, လၢပှၤတကလုာ်အတၢ်ကတိၤအကျိာ်လီၤ. ကွဲးအသးလၢစီၤပၤအဃးစးဝ့ရိၤအမဲာ်, ဒီးပှၤဃဲၤဃာ်ဝဲလၢစီၤပၤအတၢ်စဲးပနီၣ်န့ၣ်လီၤ. ဒီးပှၤဟ့ၣ်ယုၢ်လံာ်လၢပှၤဃ့ၢ်တၢ်ဖိတဖၣ်အစုပူၤ ဆူစီၤပၤအကီၢ်ခဲလၢာ်အပူၤ, ဒ်သိးပှၤကမၤဟးဂီၤ, ဒီးမၤသံ, ဒီးမၤလၢာ်ပှၤယူဒၤဖိခဲလၢာ်, ဒီးဒိၣ်ဒီးဆံး, ဒီးဖိဒံဖိသၣ်, ဒီးပိာ်မုၣ်ပိာ်မၢၤလၢမုၢ်တနံၤဃီ, လၢလါ 12 လါ 1 လါ, ထီၣ် 13 နံၤ 1 နံၤ, အဝဲန့ၣ်မ့ၢ်လါအၤဒး, ဒီးဒ်သိးအကဂုာ်န့ၢ်အတၢ်ဖိတၢ်လံၤလီၤ. လံာ်ကွဲးစဲးတၢ်တဘ့ၣ်န့ၣ် ဘၣ်ဟ့ၣ်ဝဲလၢကီၢ်ကိးဘ့ၣ်ဒဲးအပူၤလၢတၢ်မၤလိာ်အဂီၢ်, ဒီးဘၣ်ဒုးနဲၣ်ဝဲလၢပှၤတကလုာ်တၢ်လၢ် ပှၤတကလုာ်လၢ်လၢ် ဒ်သိးအကအိၣ်ကတဲာ်ကတီၤအသးလၢမုၢ်တနံၤန့ၣ်လီၤ. စီၤပၤအတၢ်မၤလိာ်ဒုးမၤတၢ်ချ့ချ့, ဒီးပှၤဃ့ၢ်တၢ်ဖိတဖၣ်ဟးထီၣ်ဝဲလီၤ. ဒီးတၢ်ဟ့ၣ်လီၤတၢ်မၤလိာ်န့ၣ်လၢ နူရူၤၡ့ၣ်အပူၤလီၤ. နူရူၤၡ့ၣ်အပူၤလီၤ. ဒီးစီၤပၤ, ဒီးစီၤဟၤမၣ်ဆ့ၣ်နီၤဝဲ, ဒ်သိးအကအီၣ်တၢ်လီၤ. မ့မ့ၢ်ဝ့ၢ်စူၤစ့ၣ်ဖိအသူၣ်ကိၢ်အသးဂီၤလီၤ. ပကလဲၤကွၢ်ကဒီးလၢ နီၢ်အ့စတၢၤအဆၢဒိၣ် 4 န့ၣ် စံးဝဲဒ်လဲၣ်. ဒီးတုၤစီၤမၤရကဲသ့ၣ်ညါတၢ်မၤအသးခဲလၢာ်ဒီး ဖီအဆ့ ဒီး အသိးဘၢအတၢ်ကံးညာ်အိၣ်ဒီးဖးဆါ, ဒီးလဲၤထီၣ်ဆူဝ့ၢ်အသးကံၢ်ပူၤ, ဒီးကိးပသူထီၣ်လၢအကလုၢ်ဖးဒိၣ်နးမးလီၤ. ဒီးဟဲဝဲဆူစီၤပၤအပဲတြီအမဲာ်ညါလီၤ. အဂ့ၢ်ဒ်အံၤ, ပှၤသိးထၢၣ်အတၢ်ကံးညာ်တဘၣ်လဲၤနုာ်ဘၣ်ဆူစီၤပၤအပဲတြီအပူၤဘၣ်. ဒီးကယဲၢ်ကီၢ်ဖဲစီၤပၤအကလုၢ်, ဒီးအတၢ်မၤလိာ်ဟဲဝဲတဘ့ၣ်လၢ်လၢ်န့ၣ်, တၢ်သူၣ်အုးသးအုးဖးဒိၣ်ဒီး တၢ်ဒုးတၢ်အီၣ် ဒီးမဲာ်ထံမဲာ်နိလီၤ. ဒီးတၢ်ဟီၣ်တၢ်ယၢၤအိၣ်ဝဲလၢပှၤယူဒၤဖိအကျါ, ဒီးပှၤအါဂၤမံဝဲလၢထၢၣ်တၢ်ကံးညာ်, ဒီးလၢဖးဆါအကျါလီၤ. ဒီးနီၢ်အ့စတၢၤ အဖိသၣ်ပိာ်မုၣ် ဒီးအပှၤဒ့ဒံၣ်တဖၣ်ဟဲဝဲဒီးစံးဘၣ်အီၤလီၤ. ဒီးနီၢ်ပၤမုၣ်အသးအုးဒိၣ်နီၢ်မးလီၤ. ဒီးဟ့ၣ်ယုၢ်တၢ်အကူအသိး ဒ်သိးစီၤမၤရကဲ ကကူကသိးဝဲ, ဒီးဒ်သိးအကဘ့ၣ်ကွံာ်ထၢၣ်အတၢ်ကံးညာ်လၢအလိၤလီၤ. ဘၣ်ဆၣ်ဒီးတတူၢ်လိာ်ဘၣ်ဝဲဘၣ်. ဒီးနီၢ်အ့စတၢၤကိးန့ၢ်စီၤဟးတး, ဒီးပာ်အပှၤဒ့ဒံၣ်လၢအမါအအိၣ်ခိးလၢအမဲာ်ညါတဂၤ ဒီးမၢအလဲၤဆူစီၤမၤရကဲအအိၣ်, ဒ်သိးအကသ့ၣ်ညါလၢတၢ်အံၤမ့ၢ်မနုၤတမံၤလဲၣ်, ဒီးမ့ၢ်အဘၣ်မနုၤလဲၣ်န့ၣ်လီၤ. ဒီးစီၤဟးတးန့ၣ်လဲၤ, ဒီးလဲၤထီၣ်ဆူစီၤမၤရကဲအအိၣ်လၢဝ့ၢ်အကျဲပူၤလၢအအိၣ်ဝဲလၢစီၤပၤပဲတြီမဲာ်ညါလီၤ. ဒီးစီၤမၤရကဲစံးဘၣ်အီၤလၢ ကယဲၢ်တၢ်လၢအဘၣ်ဝဲ, ဒီးလၢစ့အတၢ်ဂံၢ်လၢစီၤဟၤမၣ်သးကဟ့ၣ်လၢစီၤပၤအတၢ်ပာ်ဖှိၣ်အလီၢ် လၢပှၤယူဒၤဖိအဃိ ဒ်သိးပှၤကမၤဟးဂီၤအီၤလီၤ. ဒီးလ့ၤမၤလိာ်တၢ်လၢတၢ်ဟ့ၣ်ဝဲလၢ နူၢ်စူၤစ့ၣ်အပူၤ ဒ်သိးအကမၤဟးဂီၤဝဲန့ၣ်, ဟ့ၣ်လီၤအလံာ်ကွဲးစဲတဘ့ၣ် ဒ်သိးအကဒုးနဲၣ်နီၢ်အ့စတၢၤ, ဒီးစံးဘၣ်အီၤလၢအဂ့ၢ်အကျိၤ, ဒီးမၤလိာ်အီၤလၢအကလဲၤနုာ်ဆူစီၤပၤအအိၣ်, ဒ်သိးအကဃ့ကညးတၢ်, ဒီးဃ့တၢ်လၢအမဲာ်ညါလၢအပှၤဂီၢ်မုၢ်အဂီၢ်လီၤ. ဒီးစီၤဟးတးဟဲဝဲ, ဒီးစံးဘၣ်တဲဘၣ်နီၢ်အ့စတၢၤလၢ စီၤမၤရကဲအတၢ်ကတိၤန့ၣ်လီၤ. ဒီးနီၢ်အ့စတၢၤစံးဘၣ်စီၤဟးတး, ဒီးဟ့ၣ်လီၤ အကလုၢ်ဆူစီၤမၤရကဲအအိၣ်, ဒီးစံးဝဲဒၣ်, စီၤပၤအခ့အပှၤခဲလၢာ်, ဒီးပှၤဂီၢ်မုၢ်လၢစီၤပၤအကီၢ်ကိးဘ့ၣ်ဒဲးအပူၤန့ၣ်, သ့ၣ်ညါဝဲလၢဖဲဒၣ်ပှၤပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, ပှၤမ့ၢ်တကိးဘၣ်အီၤ, ဒီးမ့ၢ်လဲၤနုာ်ဆူစီၤပၤအအိၣ်လၢ အတၢ်အဂၢၤလၢညါတဂၢၢ်ဒီး, အတၢ်မၤလိာ်အိၣ်တထံၣ်လၢ အကဘၣ်သံလီၤ. တသံဘၣ်ထဲပှၤလၢစီၤပၤကယူာ်ထီၣ်အနီၣ်ထိၣ်ထူဆူအအိၣ်, ဒ်သိးအကမူဒံးလီၤ. ဒီးလၢအနံၤ 30 အတီၢ်ပူၤအံၤ, ပှၤတကိးဘၣ်ယၤဆူစီၤပၤအအိၣ်ဘၣ်. ဒီးပှၤစံးဘၣ်တဲဘၣ်စီၤမၤရကဲ လၢနီၢ်အ့စတၢ်အတၢ်ကတိၤန့ၣ်လီၤ. ဒီးစီၤမၤရကဲမၢပှၤစံးဆၢနီၢ်အ့စတၢ်, နကပူၤဖျဲးလၢစီၤပၤအဟံၣ်ပူၤ ညီန့ၢ်ပှၤယူဒၤဖိခဲလၢာ်တက့ၢ်န့ၣ်, ဆိကမိၣ်လၢနသးကံၢ်ပူၤတဂ့ၤ. အဂ့ၢ်ဒ်အံၤ, ဖဲအဆၢကတီၢ်အံၤ, နမ့ၢ်အိၣ်ဘှီၣ်ကလာ်သပှၢ်ကတၢၢ်ဒီး, တၢ်မၤပူၤဖျဲးတၢ်ဒီး, တၢ်ပူၤဖျဲးကအိၣ်ထီၣ်လၢပှၤယူဒၤဖိအဂီၢ်လၢအလီၢ်တပူၤဒၣ်လီၤ. မ့မ့ၢ်နဲဒၣ်ဒီးနပၢ်အပှၤဟံၣ်ဖိကတုၤလၢတၢ်ဟးဂီၤလီၤ. ဒီးနဟဲထီၣ်လၢဘီမုၢ်အလီၢ်လၢအဆၢကတီၢ်အံၤအဂီၢ်ဧါ. နမ့ၢ်မတၤသ့ၣ်ညါတဂၤလဲၣ်. မ့ၢ်မတၤသ့ၣ်ညါတဂၤလဲၣ်. ဒီးနီၢ်အ့စတၢ်မၢပှၤစံးဆၢစီၤမၤရကဲ, လဲၤဒုးအိၣ်ဖှိၣ်ရိဖှိၣ်ကယဲၢ်ပှၤယူဒၤဖိလၢပှၤထံၣ်န့ၢ်အီၤလၢ စးၡံးအပူၤခဲလၢာ်, ဒီးဒုၣ်တၢ်အီၣ်တၢ်အီလၢယဂီၢ်တက့ၢ်. မုၢ်သၢနံၤအတီၢ်ပူၤန့ၣ် လၢမုၢ်မဆါဂ့ၤဂ့ၤ, လၢမုၢ်နၤဂ့ၤဂ့ၤ အီၣ်တၢ်တဂ့ၤ, ဒီးအီတၢ်တဂ့ၤ. ယအဲၣ်ဒိးစ့ၢ်ကီးဒီးယဖိသၣ်ပိာ်မုၣ်တဖၣ်, ပကဒုၣ်တၢ်အီၣ်ဒ်န့ၣ်လီၤ. ဒီးဒ်န့ၣ်အသိး ယကလဲၤနုာ်ဆူစီၤပၤအအိၣ်လၢအတဒံးဘၣ်တၢ်မၤလိာ်အသိးဘၣ်. ဒီးယမ့ၢ်ဟးဂီၤဒီး ယကဟးဂီၤလီၤ. ဒီးစီၤမၤရကဲလဲၤတၢ်ဒီးမၤဝဲဒ်ကယဲၢ်တၢ်လၢနီၢ်အ့စတၢ်မၤလိာ်အီၤအသိးန့ၣ်လီၤ. နီၢ်အ့စတၢ်အဆၢဒိၣ် 5 တဲဝဲဒ်လဲၣ်. ဒီးမုၢ်သၢနံၤတနံၤန့ၣ် တၢ်မၤအသးလၢ နီၢ်အ့စတၢ်သိးထီၣ်နီၢ်ပၤမုၣ်အကူအသိးဒီး ဆၢထၢၣ်ဝဲလၢစီၤပၤအဟံၣ်အဂၢၤလၢညါတဂၢၢ်သဃီၤဒီး စီၤပၤအဟံၣ် ဒီးစီၤပၤဆ့ၣ်နီၤလၢဘီမုၢ်အလီၢ်ပစိာ်လၢဘီမုၢ်အဟံၣ်ပူၤ သဃီဒီးဟံၣ်အကျဲစၢးန့ၣ်လီၤ. ဒီးတုၤစီၤပၤထံၣ်ဘၣ်နီၢ်ပၤမုၣ်အ့စတၢ် ဆၢထၢၣ်လၢအဂၢၤပူၤန့ၣ်ဒီး တၢ်မၤအသးလၢအဘၣ်ဘျုးဘၣ်ဖှိၣ်လၢအမဲာ်, ဒီးစီၤပၤယူာ်ထီၣ်နီၣ်ထိၣ်ထူလၢအအိၣ်ဝဲလၢအစုပူၤဆူနီၢ်အ့စတၢ်အအိၣ်လီၤ. ဒီးနီၢ်အ့စတၢ်သူၣ်ဘိၣ်အသး ဒီးထိၣ်နီၣ်ထိၣ်အခိၣ်န့ၣ်လီၤ. ဒီးစီၤပၤစံးဘၣ်အီၤ, ဘၣ်နသးလၢမနုၤတမံၤလဲၣ်, နီၢ်ပၤမုၣ်အ့စတၢ်ဧၢ, ဒီးနဃ့တၢ်လၢမနုၤလဲၣ်. တၢ်ကဟ့ၣ်လီၤနၤတုၤအဖးဖီယဘီမုၢ်လီၤ. ဒီးနီၢ်အ့စတၢ်စံးဝဲဒၣ်, မ့ၢ်ဂ့ၤဒီးစီၤပၤဒီး စီၤပၤ စီၤဟၤမၣ်ဟဲလၢ မုၢ်မဆါတနံၤအံၤ ဆူတၢ်အီၣ်တၢ်အီအပူၤလၢယကတဲာ်ကတီၤလၢအဂီၢ်တက့ၢ်. ဒီးစီၤပၤစံးဝဲဒၣ်, မၢစီၤဟၤမၣ်မၤတၢ်ချ့ချ့ဒ်သိး အကမၤတၢ်ဒ်နီၢ်အ့စတၢ်စံးတ့ၢ်ဝဲအသိးန့ၣ်တက့ၢ်. ဒီးစီၤပၤဒီးစီၤဟၤမၣ်ဟဲဝဲဆူတၢ်အီၣ်တၢ်အီအပူၤလၢနီၢ်အ့စတၢ်ကတဲာ်ကတီၤဝဲလီၤ. ဒီးစီၤပၤစံးဘၣ်နီၢ်အ့စတၢ်, တၢ်လၢတၢ်အီစပံးထံအပူၤန့ၣ် နဃ့တၢ်လၢမနုၤတမံၤလဲၣ်. တၢ်ကဟ့ၣ်လီၤအီၤလၢနၤလီၤ. ဒီးနဃ့ကညးတၢ်လၢမနုၤလဲၣ်. တၢ်ကမၤဝဲတုၤအဖးဖီယဘီယမုၢ်လီၤ. ဒီးနီၢ်အ့စတၢ်စံးဆၢတၢ်ဒီးစံးဝဲဒၣ်, ယဃ့တၢ် ဒီးယဃ့ကညးတၢ်န့ၣ်မ့ၢ်အအံၤ, ယမ့ၢ်ဘၣ်ဘျုးဘၣ်ဖှိၣ်လၢစီၤပၤအမဲာ်ဒီး ဟ့ၣ်တၢ်လၢယဃ့ဒီး မၤတၢ်လၢယဃ့ကညးန့ၣ် မ့ၢ်ဂ့ၤဒီးစီၤပၤဒီး မ်စီၤပၤ ဒီးစီၤဟၤမၣ် ဟဲဆူတၢ်အီၣ်တၢ်အီအပူၤလၢ ယကတဲာ်ကတီၤလၢအဂီၢ်တက့ၢ်. ဒီးခဲဂီၤတနံၤန့ၣ် ယကမၤဒ်စီၤပၤအကလုၢ်အသိးန့ၣ်လီၤ. ဒီးလၢမုၢ်တနံၤန့ၣ် စီၤဟၤမၣ်ဟးထီၣ်ဒီးအသူၣ်ခုအသးခုဒီးအသူၣ်မုာ်အသးမုာ်လီၤ. ဒီးတုၤစီၤဟၤမၣ်ထံၣ်ဘၣ်စီၤမၤဒကဲးလၢစီၤပၤအပဲတြီအပူၤလၢ အတဂဲၤဆၢထၢၣ်ဘၣ်ဒီး တသုးဘၣ်အသးလၢအဂီၢ်ဘၣ်ဒီး အသးထီၣ်ဘၣ်စီၤမၤဒကဲးပှဲၤဆၢကလးလီၤ. ဘၣ်ဆၣ်ဒီးစီၤဟၤမၣ် စီၤဟၤမၣ်ကိးအသးဒီးတုၤအဟဲဆူအဟံၣ်ဒီး မၢလီၤတၢ်, ဒီးကိးန့ၢ်ပှၤလၢအအဲၣ်အီၤတဖၣ်, ဒီးအမါနီၢ်စ့ရ့ၣ်လီၤ. ဒီးစီၤဟၤမၣ်စံးဘၣ်အီၤ, လၢအထူအတီၤအလၤကပီၤ, ဒီးလၢအဖိလံၤအါဂၤ, ဒီးလၢကယဲၢ်တၢ်လၢစီၤပၤပာ်ဒိၣ်ပာ်ထီအီၤ, ဒီးလၢအပာ်အီၤဒိၣ်န့ၢ်စီၤပၤအပဒိၣ်ဖးဒိၣ် ဒီးအခ့အပှၤတဖၣ်န့ၣ်အဂ့ၢ်အကျိၤလီၤ. ဒီးစီၤဟၤမၣ်စံးဝဲဒၣ်, မ့ၢ်မၤနီၣ်ပာ်မုၢ်အ့စတၢ် တဒုးဟဲနုာ်ဘၣ်စီၤပၤဆူတၢ်အီၣ်တၢ်အီ လၢအကတဲာ်ကတီၤဝဲအပူၤနီတဂၤဘၣ်. တုၤဟဲနုာ်ထဲယၤတဂၤဧိၤလီၤ. ခဲဂီၤတနံၤ တၢ်ကိးန့ၢ်စ့ၢ်ကီးယၤဆူအအိၣ်ဒီးစီၤပၤလီၤ. ဘၣ်ဆၣ်ဒီးကယဲၢ်တၢ်အဆၢကတီၢ်လၢယထံၣ်ဘၣ် ပှၤယူဒၤဖိ စီၤမၤဒကဲးဆ့ၣ်နီၤလၢစီၤပၤအပဲတြီအပူၤန့ၣ် ဖၢမုၢ်ဒီးတၢ်ခဲလၢာ်န့ၣ် တမ့ၢ်ဘၣ်တၢ်ဘၣ်ဒီးယၤဘၣ်. ဒီးအမါနီၢ်စ့ရ့ၣ်ဒီးပှၤလၢအအဲၣ်အီၤခဲလၢာ်စံးဘၣ်အီၤ, မ်ပှၤသူၣ်ထီၣ်သ့ၣ်တကျီအထီအပျၢ် 50, ဒီးခဲဂီၤတနံၤန့ၣ် စံးဘၣ်စီၤပၤ ဒ်သိးပှၤကဘျးထီစီၤမၤဒကဲးလၢအလိၤ, ဒီးလဲၤဒီးစီၤပၤဆူတၢ်အီၣ်တၢ်အီအပူၤဒီး နသူၣ်ခုသးခုတက့ၢ်. ဒီးတၢ်တမံၤန့ၣ်ဂ့ၤဝဲလၢစီၤဟၤမၣ်အမဲာ်, ဒီးမၢပှၤသူၣ်ထီၣ်သ့ၣ်တကျီန့ၣ်လီၤ. အဝဲန့ၣ် အဝဲလဲၤတဲဘၣ်အမါ, အမါန့ၣ်ဟ့ၣ်ကူၣ်အီၤ, ဒီးပှၤလၢဟ့ၣ်ကူၣ်အီၤသ့ၣ်တဖၣ်န့ၣ် မၢမၤအီၤ မၤဒ်န့ၣ်နီၤ, တ့ထီၣ်သ့ၣ်တကျီ, ဒီးတချုးနလဲၤဘၣ်န့ၣ် ပျၢ် နပာ်ထီၣ်လၢသ့ၣ်လိၤဝံၤမးနလဲၤ, အဝဲန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ. တၢ်ဟ့ၣ်ကူၣ်စ့ၢ်ကီးန့ၣ် ပကြၢးဟ့ၣ်ကူၣ်တၢ်ဒ်လဲၣ်ဒ်လဲၣ်န့ၣ် ဆိကမိၣ်န့ၣ်တက့ၢ်နီၤ. န့ၣ်ပကလဲၤလၢအဆၢဖိ 7, ဘၣ်မနုၤအဃိလဲၣ်, ပကတဲတမံၤလၢ အဆၢဖိ 7, အဆၢဖိ 6 န့ၣ် ပကတဲဒီးပတဖးလီၤဘၣ်, ခီဖျိလၢ တၢ်ဂ့ၢ်တၢ်ကျိၤန့ၣ်ဘၣ်သ့ၣ်န့ၣ် တဘၣ်ဃးလိာ်သးဘၣ် ဘၣ်သ့ၣ်သ့ၣ်မ့ၢ်နီၤ. ကဲ အဆၢဖိ 7, အဆၢဒိၣ် 7, sorry နီၤ, အဆၢဒိၣ် 7 ဒီးအ့စတၢ်အဆၢဒိၣ် 7, တၢ, ဒီးစီၤပၤဒီးစီၤဟၤမၣ် ဟဲဝဲဒ်သိးအကအီတၢ်ဒီးနီၢ်ပၤမုၣ်အ့စတၢ်လီၤ. ဒီးခံနံၤတနံၤလၢတၢ်အီစပံးထံန့ၣ် စီၤပၤစံးကဒီး နီၢ်အ့စတၢ်, နဃ့တၢ်လၢမနုၤတမံၤလဲၣ်, နီၢ်ပၤမုၣ်အ့စတၢ်ဧၢ, တၢ်ကဟ့ၣ်လီၤနၤလီၤ. ဒီးနဃ့တၢ် နဃ့ကညးတၢ်လၢမနုၤတမံၤလဲၣ်, တၢ်ကမၤအီၤတုၤအဖးဖီယဘီယမုၢ်လီၤ. ဒီးနီၢ်ပၤမုၣ်အ့စတၢ်စံးဆၢတၢ်ဒီးစံးဝဲဒၣ်, စီၤပၤဧၢ, ယမ့ၢ်ဘၣ်ဘျုးဘၣ်ဖှိၣ်လၢနမဲာ်, ဒီးမ့ၢ်ဂ့ၤဒီးစီၤပၤဒီး, မ်တၢ်ဟ့ၣ်ယသးသမူလၢယဃ့တၢ်အဃိ, ဒီးယပှၤတကလုာ်လၢယဃ့ကညးတၢ်အဃိန့ၣ်တက့ၢ်. အဂ့ၢ်ဒ်အံၤ, ပဘၣ်တၢ်ဆါကွံာ်ပှၤ, ယဲဒၣ်ဒီးယပှၤတကလုာ်, ဒ်သိးတၢ်ကမၤဟးဂီၤပှၤ, ဒ်သိးအကမၤသံပှၤ, ဒ်သိးအကမၤဟါမၢ်ပှၤလီၤ. ပမ့ၢ်ဘၣ်တၢ်ဆါကွံာ်ပှၤလၢကုၢ်ပိာ်မုၣ်ဒီးကုၢ်ပိာ်ခွါအဂီၢ်ဒီး, ယကအိၣ်ဘီၣ်ကလာ်လီၤ. ဘၣ်ဆၣ်ဒီးစီၤပၤအတၢ်လၢအကဟါမၢ်န့ၣ် တၢ်အဒုၣ်အဒါမၤတၢ်ထဲသိးသိးန့ၣ်တသ့ဘၣ်. ဒီးစီၤပၤအဃးစဝ့ရိၤစံးဆၢနီၢ်ပၤမုၣ်အ့စတၢ်, ဒီးပှဲၤ ဒီးစံးဝဲဒၣ်, အဝဲဒၣ်န့ၣ်မ့ၢ်မတၤတဂၤလဲၣ်. ဒီးပှၤလၢအမၤပှဲၤအသးဒ်သိးအကမၤတၢ်ဒ်န့ၣ်ဘူးဝဲတဂၤန့ၣ် မ့ၢ်အအိၣ်ဖဲလဲၣ်. ဒီးနီၢ်အ့စတၢ်စံးဝဲဒၣ်, ပှၤထီဒါတၢ်, ဒီးပှၤ အဒုၣ်အဒါန့ၣ် မ့ၢ်ပှၤအၢစီၤဟၤမၣ်တဂၤအံၤလီၤ. တုၤနုၤတဘျီစီၤဟၤမၣ်ပျံၤတၢ်လၢစီၤပၤ, ဒီးနီၢ်ပၤမုၣ်အမဲာ်ညါလီၤ. ဒီးစီၤပၤဂဲၤဆၢထၢၣ်လၢ တၢ်အီစပံးထံအပူၤ လၢအသးဒိၣ်ထီၣ်, ဒီးလဲၤဝဲဆူဟံၣ်အတၤသၣ်အလီၢ်ပူၤ, ဒီးစီၤဟၤမၣ်ဆၢထၢၣ်ဝဲဒ်သိးအကဃ့ကညးနီၢ်ပၤမုၣ်အ့စတၢ်လၢအသးသမူအဂီၢ်လီၤ. အဂ့ၢ်ဒ်အံၤ, ထံၣ်ဝဲလၢစီၤပၤတိၤတၢ်လၢအၢလၢအဂီၢ်လီၤ. ဒီးစီၤပၤဟဲက့ၤလၢ ဟံၣ်အတၤသၣ်အလီၢ်ပူၤ ဆူတၢ်အီစပံးထံအလီၢ်, ဒီးစီၤဟၤမၣ်ထိၣ်လီၤပှီၤအသးလၢလီၢ်မံအဖီခိၣ်ဖဲနီၢ်အ့စတၢ်အိၣ်ဝဲလီၤ. ဒီးစီၤပၤစံးဝဲဒၣ်, ကဖှီၣ်ဆူၣ်နီၢ်ပၤမုၣ်လၢဟံၣ်ပူၤ အိၣ်ဒီးယၤစ့ၢ်ကီးဧါ. တုၤတၢ်ကတိၤတထံၣ်ထီၣ်ဖျဲးထီၣ်လၢစီၤပၤအထးခိၣ်ဒီး ပှၤကျၢၤဘၢစီၤဟၤမၣ်အမဲာ်လီၤ. ဒီးပှၤဒ့ဒံၣ် စီၤဃရၤဘိနး, စီၤဃရၤဘိနး စံးဝဲလၢစီၤပၤအမဲာ်ညါ, ကွၢ်ကွၢ်, သ့ၣ်တကျီအထီအပျၢ် 50 လၢစီၤဟၤမၣ်မၤဝဲ လၢစီၤမၤဒကဲးအဂီၢ်လၢအကတိၤတံၢ်တၢ်ဂ့ၤလၢစီၤပၤအဂီၢ်တဂၤန့ၣ် အိၣ်ဝဲထူကလးစ့ၢ်ကီးလၢစီၤဟၤမၣ်အဟံၣ်ပူၤလီၤ. ဒီးစီၤပၤစံးဘၣ်အီၤ, ဘျးထီအီၤလၢအလိၤတက့ၢ်. ဒီးပှၤဘျးထီစီၤဟၤမၣ်လၢသ့ၣ်တကျီအလိၤ, လၢအကတဲာ်ကတီၤပာ်ဝဲလၢစီၤမၤဒကဲးအဂီၢ်လီၤ. ဒီးစီၤပၤအသးဒိၣ်ထီၣ်စၢ်လီၤဝဲလီၤ. ဒီးပကလဲၤလၢ အဆၢဒိၣ် 9 အဆၢဖိ 20 တုၤလၢ 22 ပကဖးကတၢၢ်ကွံာ် ဖဲန့ၣ်တစဲးဖိ, အဆၢဒိၣ် 9 အဆၢဖိ 20 တုၤလၢ 22. ဒီးစီၤမၤဒကဲးကွဲးတၢ်န့ၣ်တဖၣ်, ဒီးဟ့ၣ်ယုၢ်လံလၢပှၤယူဒၤဖိခဲလၢာ် အအိၣ်ဝဲလၢစီၤပၤအဃးစဝ့ရိၤအထံအကီၢ်ခဲလၢာ်အပူၤလၢအဘူးဒီးအယံၤ, ဒ်သိးအကဒုးအိၣ်ဂၢၢ်ဆိးကျၢၤတၢ်လၢအကျါ, လၢအကတိၢ်န့ၢ်လါအဒါ 14 နံၤတနံၤ, ဒီး 15 နံၤတနံၤ, ကိးနံၤဒဲး, ကိးနံၣ်ဒဲးတနံၣ်ဘၣ်တနံၣ်, မုၢ်နံၤတဖၣ်လၢပှၤယူဒၤဖိအိၣ်ဘှံးဝဲ, တဘၣ်လၢၤတၢ်ကိၢ်တၢ်ဂီၤလၢအဒုၣ်အဒါဘၣ်, ဒီးလါတလါလၢအလဲလိာ်တၢ်သူၣ်အုးသးအုးလၢတၢ်သူၣ်ခုသးခု, ဒီးလၢအလဲလိာ်ဟီၣ်တၢ်ယၢၤတၢ်လၢမုၢ်တနံၤအဂ့ၤန့ၣ်, ဒ်သိးအကပာ်အီၤလၢတၢ်အီၣ်တၢ်အီ, ဒီးတၢ်သူၣ်ခုသးခု, ဒီးတၢ်ဟ့ၣ်ယုၢ်လိာ်အသးသကိးသကိးလၢတၢ်အဂီၢ်တဖၣ်, ဒီးတၢ်ဟ့ၣ်ပှၤဖှီၣ်ဖိယာ်ဖိအတၢ်အမုၢ်နံၤတဖၣ်လီၤ. လၢတၢ်န့ၣ်အဃိဒီး ပကြၢးဆိကမိၣ်လီၤနီၤ, ပကူၣ်တၢ်န့ၣ် ဘၣ်က့ၤပကစၢ်, လၢတၢ်န့ၣ်အဃိဒီး ကြၢးလၢပဆိကမိၣ်ပထံၣ်နီၤဖး ဒီးပလဲၤတၢ် သ့သ့ဘၣ်ဘၣ်လၢပတၢ်အိၣ်မူပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤကလုၢ်ကထါဝဲအံၤ, ဆိၣ်ဂ့ၤက့ၤပဝဲကိးဂၤဒဲးလၢပကဒိကနၣ်ဒီး ပထံၣ်နီၤဖးအီၤ ဆိကမိၣ်လီၤတံၢ်လီၤဆဲး, အဝဲအံၤန့ၣ်မ့ၢ်တၢ်အၢတၢ်သီသ့ၣ်တဖၣ်လၢပှၤမၤဝဲဒီးပှၤဘၣ်က့ၤဝဲန့ၣ်လီၤ. တၢ်ဘျုးလီၤ.